လၢအဂ့ၤ, ဂီၤလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တဂီၤညါအံၤ ပကလဲၤသကိးလၢကီၢ်ပယီၤဖဲမဟါတနံၤ တၢ်ကစီၣ်ဟးထီၣ်ပြးမး, လၢကီၢ်ပယီၤပူၤန့ၣ်ဒီး ပှၤထံၣ်န့ၢ်ဝဲဒၣ်လၢလုၢ်ဒိၣ်ပှ့ၤဒိၣ်တဖျၢၣ်, ယိၤကိးဝဲဒၣ်လၢ ทับทิม, တၢ်ကစီၣ်သန့လၢယိၤဒုးလီၤဝဲဘူးကကိးခါဒဲးခီ, အဃိသတးဒီးန့ၣ်ဒီး တၢ်ဂ့ၢ်တခါအံၤ ယကတဲပၠးဂုာ်ကွၢ်တံၤဖိသကိးဖိ, ဒီးမ့ၢ်စဲးခံတစဲးဘၣ်ဆၣ်သနာ်က့ဒီး ကနၣ်ပၠးကွၢ်ကွၢ်ပၠးကွၢ် လၢယိၤကွဲးလီၤဝဲဒၣ် မ့ၢ်အလိၤလိာ်သးဒီးပယီၤအတၢ်ကစီၣ်ပာ်ဖျါဝဲဒၣ်ကဲဧါန့ၣ်လီၤ. တၢ်ကစီၣ်တခါယဟံးန့ၢ်လၢ Manager Online အဝဲကွဲးလီၤဝဲဒၣ်ဖဲမဟါတနံၤ, အခိၣ်တီန့ၣ် အဝဲကွဲးဝဲဒၣ်ကကးအံၤ တဲဝဲ พม่าประกาศพบทับทิมก้อนยักษ์ขนาด 11,000 กะรัตในมัณฑะเลย์ အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲပယီၤပာ်ဖျါထီၣ်ဝဲဒၣ်လၢ ထံၣ်န့ၢ်ဝဲဒၣ်လၢလုၢ်ဒိၣ်ပှ့ၤဒိၣ် ယိၤကိးဝဲဒၣ်လၢ ทับทิม ဖးဒိၣ်တဖျၢၣ် အတယၢၢ်န့ၣ်အိၣ်ဝဲဒၣ် 11,000 ကရး, ဘၣ်တၢ်ခူၣ်ဒီးထံၣ်န့ၢ်ဝဲဒၣ်ဖဲ မန္တလေးအဝ့ၢ်န့ၣ်လီၤ. မန္တလေးတၢ်ပၢဟီၣ်ကဝီၤ, တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 8 5 2026 ဖဲမဟါ မုၢ်ဟါလီၤ 6 နၣ်ရံၣ် 23 ပနံးဖဲအပူၤကွံာ်လီၤ. အဝဲန့ၣ် ယကိးလၢပှၤကညီတဘၣ်ဘၣ်နၤ ทับทิม တၢ်လၢမ့ၢ်ယကိးဘၣ်ညီ တမံၤပှၤကိးယိာ်ယိာ်ဒီးပှၤကိးလၢ်လၢ်န့ၣ် အယက ทับทิม မ့ၢ်ဘၣ်ကိးယၤလဲၣ် အလွဲၢ်ဒိၣ်ဂီၤနၤ, မ့ၢ်ပှၤကိးတၢ်မျၢ်ဆီသွံၣ်အီၤ ယမ့ၢ်ကိးယၤန့ၣ် ယသးအုးကကမၣ်, အဃိသတးဒီးန့ၣ် ယကကိးညီဒ်သိးဒီးယိၤကိးဝဲဒၣ်လၢ ทับทิม န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တၢ်ကစီၣ်ခိၣ်တီဖီလာ် တဲဝဲဒၣ်ပှၤလၢအပာ်ဖျါထီၣ်တၢ်ဂ့ၢ်တၢ်ကျိၤတခါအံၤ မ့ၢ်ဝဲဒၣ် ထံဂုၤကီၢ်ဂၤတၢ်ကစီၣ်သန့တခါ AFP အဝဲပာ်ဖျါထီၣ်ဝဲဒၣ်ဖဲမဟါတနံၤ, တဲဝဲဒၣ်လၢပယီၤအတၢ်ကစီၣ်သန့ပာ်ဖျါထီၣ်ဝဲဒၣ် ထံၣ်န့ၢ်ဝဲဒၣ် ทับทิม ဖးဒိၣ်တဖျၢၣ် အတယၢၢ်အိၣ်ဝဲဒၣ် 11,000 ကရး ဒီးတဲဝဲဒၣ် မ့ၢ်လၢလုၢ်ဒိၣ်ပှ့ၤဒိၣ်လၢပှၤသံတဖျၢၣ် လၢဆၢဆၢဘၣ်တၢ်ထံၣ်န့ၢ်အီၤ ကကးအံၤတဘျီန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး လၢပယီၤအတၢ်ကစီၣ်သန့ Global New Light of Myanmar အဝဲ ဖိးလီၤဃာ်ဝဲဒၣ်တၢ်ဂီၤ အကဲဝဲဒၣ်ဖ့ဖုအတၢ်ကစီၣ်ဝံသးစူၤ အတၢ်ကစီၣ်ကးခိၣ် လၢအတၢ်ကစီၣ်မဲာ်ညါန့ၣ်ဒီး ဒိလီၤဃာ်ဝဲဒၣ် မ့ၢ် online အဂီၢ် ကၠီၤဃာ်ဝဲဒၣ်ဒီး လၢ ทับทิม လၢလုၢ်ဒိၣ်ပှ့ၤဒိၣ်တဖျၢၣ်အံၤန့ၣ် တဲဝဲဒၣ်လၢ ทับทิม တဖျၢၣ်အံၤ အဃၢဝဲဒၣ် 2 ကံလိဒီးခံခံ ဒီးလၢတၢ်ဂီၤပူၤန့ၣ်ဒီး မ့ၢ် online ကၠီၤဃာ်ဝဲဒၣ်လၢအတၢ်မၤလီၢ်အပူၤန့ၣ်လီၤ. ကမ့ၢ်လၢ နေပြည်တော် လၢသုဆိကမိၣ် လၢပဒိၣ်အရူန့ၣ် ပှၤအဝဲဆဲးဃံသးလဲၣ်ဂီၢ်ဒီးလၢတဖျၢၣ်န့ၣ် တၢ်န့ၣ်မ့ၢ်တပျၢ်မ့ၢ်လီၤတဲာ်ပိၢ်ဖးဒ်ဒုး ယဆိကမိၣ်သးမ့မ့ၢ်နၤယၤပှၤလၢပှၤတီသံလိာ်ပှၤသ့ မ့မ့ၢ်လၢမ့ၢ် online ပတီၢ်မ့ၢ်လီၤတဲာ်ဆိဒၣ်ပှၤတီၢ်တဘူၣ်ဘၣ်. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ รัฐบาลพม่า ระบุในคำแถลงว่าก้อนทับทิมที่ขุดพบในพื้นที่เมืองโมโกะนั้นมีขนาดใหญ่เป็นพิเศษ หายากและพบได้ยาก ပယီၤအတၢ်ကစီၣ်ပာ်ဖျါဝဲဒၣ်လၢတဲဝဲဒၣ် ทับทิม လၢဂီၤတဖျၢၣ်အံၤန့ၣ် ဘၣ်တၢ်ခူၣ်ဒီးထံၣ်န့ၢ်ဝဲဒၣ်လၢဝ့ၢ်မိကိး မိၢ်ပှၢ်ဒိၣ်လီၤဆီ ဟးဃုကီၢ် ဒီးပထံၣ်ဘၣ်အီၤကီၢ်စ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ် ဝံၤဘျီန့ၣ် တဲဝဲဒၣ်မ့မ့ၢ်လၢအလွဲၢ်ခီန့ၣ်ဒီး ทับทิมยักษ์ก้อนนี้มีสีม่วงแดงเจือสีเหลือง และถือว่ามีคุณภาพสูง คำแถลงระบุ ပာ်ဖျါထီၣ်စ့ၢ်ကီးဝဲတဲဝဲဒၣ်အလွဲၢ်န့ၣ် အဂီၤ ဂီၤဘူးကဂီၤသူဂီၤတဲဝဲ ဝံၤဘျီန့ၣ်ဒီးကျဲကျီၢ်ဒီးအဘီဒိၣ်ခိၣ်ဒိၣ်ဆံး ဒီးမ့ၢ်လၢအိၣ် မ့ၢ်လၢတဖျၢၣ်လၢယိၤတဲဝဲ คุณภาพ အ quality အပတီၢ်ထီဘၣ် တၢ်ကစီၣ်န့ၣ်ပာ်ဖျါဝဲဒၣ်ဒ်န့ၣ် ဝံၤဘျီန့ၣ် တဲဝဲ รัฐบาลระบุว่าแม้จะมีขนาดเล็กกว่าทับทิมขนาด 21,450 กะรัตที่พบในพื้นที่เมื่อปี 2539 แต่ทับทิมดิบก้อนที่พบล่าสุดมีมูลค่ามากกว่า เนื่องจากสี ความใสสะอาด และคุณภาพโดยรวมที่เหนือกว่า แต่คำแถลงไม่ได้ระบุมูลค่าที่แน่นอน အဝဲပာ်ဖျါထီၣ်ကဒီးဝဲဒၣ်ကကးအံၤ တဲဝဲဒၣ် ထပ်ထံလၢဂီၤလၢဘၣ်တၢ်ထံၣ်န့ၢ်ဝဲဒၣ် တဖျၢၣ်အံၤ အဃၢဝဲဒၣ်ဖဲမုၢ်ကီၢ်န့ၣ် ယတဲ 11,000 ကရး ဆံးန့ၢ်ဒံးလၢအပူၤကွံာ် ပီ 39 4 95 96 လၢအပူၤကွံာ်အနံၣ် 30 ဒီးလၢအပူၤကွံာ်အနံၣ် 30 န့ၣ် ဘၣ်တၢ်ထံၣ်န့ၢ်ဝဲဒၣ် ထၣ်ထံလၢဂီၤ လၢတၢ်လီၢ်ဖဲန့ၣ်တဘျီလံ. တၢ်တဘျီန့ၣ်ဒီး ဃၢဝဲဒၣ်အခံကလး 1450 ကရး နီၤ. အခီပညီန့ၣ်ဒီး ထံၣ်န့ၢ်ဝဲဒၣ်လၢညါတဘျီန့ၣ် အဒိၣ်န့ၢ်ဒံးတၢ်တဖျၢၣ်အံၤဒံး, တၢ်တဖျၢၣ်အံၤန့ၣ် အိၣ်ဒၣ်တကလး 1000 ကရးလီၤ. အခီပညီ ဖးဖီလီၤသးညီ ဒီးဘၣ်ဆၣ်နာ်က့ တဲဝဲဒၣ် ထၣ်ထံတဖျၢၣ်အံၤ လၢဘၣ်တၢ်ထံၣ်န့ၢ်ဝဲဒၣ် သီသံၣ်ဘှဲတဖျၢၣ်အံၤန့ၣ် အလုၢ်အပှ့ၤဒိၣ်န့ၢ်ဒံးတၢ်ထံၣ်န့ၢ်ဝဲဒၣ်လၢအပူၤကွံာ် အနံၣ် 30 လၢညါတဖျၢၣ်န့ၣ် ဘၣ်မနုၤအဃိသတးလဲၣ် တဲဝဲဒၣ်အလွဲဂ့ၤ အထံန့ၣ်ဒီးကဆှီ တဲဝဲဒၣ် အ quality န့ၣ် ဂ့ၤန့ၢ်ဒံးလၢညါတဖျၢၣ်ဒံး. ဘၣ်ဆၣ်နာ်က့ မ့မ့ၢ်လၢအလုၢ်အပှ့ၤဃီန့ၣ် တၢ်ကစီၣ် တပာ်ဖျါဝဲဒၣ်ဒံးဘၣ်န့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ผู้มีอำนาจ ไม่ว่าจะเป็นจักรพรรดิ กษัตริย์ หรือขุนศึก ต่างต่อสู้แย่งชิงภูเขาโมโกะในภาคมัณฑะเลย์มาอย่างยาวนาน สถานที่ซึ่งมีอัญมณีสีเลือดนกพิราบซุกซ่อนอยู่ တဲဝဲဒၣ်တၢ်လီၢ်မိကိး ကစၢၢ်ကဆူးအံၤန့ၣ် တၢ်လီၢ်တတီၤဃီလၢပှၤခူၣ်န့ၢ်ဝဲဒၣ် ထၣ်ထံလၢဂီၤတဖျၢၣ်အံၤန့ၣ် တဲဝဲဒၣ်လၢအပူၤကွံာ်န့ၣ် ကၠီၤပကိးကၠီၤပၤ အကိးလီၤဝါကိးဝဲဒၣ်လၢ emperor ယိၤကိးလၢ จักรพรรดิ တၢ်လၢ emperor န့ၣ် ပှၤကညီကိးဘီမုၢ်အကၠီၤပၤ တမ့ၢ်ကၠီၤပၤဘၣ်, ဘီမုၢ်ကၠီၤပၤန့ၣ် အခီပညီပၢတၢ်အါန့ၢ်ဒံးကီၢ်တဘ့ၣ်ဒံး, အပတီၢ်တုၤလၢ emperor ဘီမုၢ်အကၠီၤပၤ, ကၠီၤပၤ ဒီးသုးခိၣ်သုးနၢ် သ့ၣ်တဖၣ်န့ၣ် ဂုာ်န့ၢ်ဆူၣ် အခီပညီန့ၣ် အဲၣ်ဒိးပၢဘၣ် မိကိး ကစၢၢ်ကဆူးတတီၤအံၤ, ဘၣ်မနုၤအဃိသတးလဲၣ် တဲဝဲဒၣ်သ့ၣ်ညါဝဲဒၣ်လၢတၢ်လီၢ်ဝဲအံၤန့ၣ် မ့ၢ်တၢ်လီၢ်လၢလုၢ်ဒိၣ်ပှ့ၤဒိၣ်အိၣ်အလီၢ်န့ၣ်လီၤ. အဝဲတဲဝဲဒၣ်လၢ မ့ၢ်တၢ်လီၢ်တတီၤလၢ ယိၤကိးဝဲဒၣ် อัญมณี လၢလုၢ်ဒိၣ်ပှ့ၤဒိၣ်လၢအမ့ၢ် ထိၣ်ကးခဲအသွံၣ်, လၢအလွဲထိၣ်ကးခဲအသွံၣ်အိၣ်အလီၢ်န့ၣ်လီၤ. ယကိးက့ၤတဘၣ်လၢၤက့ဘၣ်နၤ တၢ်လၢလုၢ်ဒိၣ်ပှ့ၤဒိၣ်မ့ၢ် ယဆိကမိၣ်သး မ့မ့ၢ်ဘၣ်ဖုးအဝဲပှၤလၢအနၢ်ပၢၢ်လၢတဒူၣ်ယၤဂ့ၤဒုး ယဆိကမိၣ်သးတဲကဒီးဝဲဒၣ်ဒုးကလွဲကဒီးတကျိၤ နကနၣ်ကဖးပၠီၣ်ညါ. ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါတစဲး တဲဝဲဒၣ်လၢ ทับทิมโมโกะถือเป็นทับทิมที่มีราคาแพงที่สุดในโลก တဲဝဲဒၣ် ทับทิม လၢဂီၤလၢဘၣ်တၢ်ထံၣ်န့ၢ်ဝဲဒၣ်လၢ မိကိးကစၢၢ်ကဆူးအံၤန့ၣ် ဘၣ်တၢ်ပာ်ပနီၣ်ဃာ်ဝဲဒၣ်လၢမ့ၢ် လၢအလုၢ်ဒိၣ်ပှ့ၤဒိၣ်ကတၢၢ်လၢဟီၣ်ခိၣ်ချၢလီၤ တဲဝဲ โดยอัญมณีมีคุณภาพสูงสุด มีราคาสูงถึงหลายร้อยล้านดอลลาร์สหรัฐ ในอุตสาหกรรมที่ขึ้นชื่อเรื่องการขาดการควบคุมแห่งนี้ အကတၢၢ်န့ၣ် ကွဲးက့ၤဝဲဒၣ်ကန့ၣ် တဲဝဲဒၣ် ဘၣ်မနုၤအဃိသတးလဲၣ် လၢအလုၢ်ဒိၣ်ပှ့ၤဒိၣ် အဒိၣ်ကတၢၢ်လၢဟီၣ်ခိၣ်ဖျၢၣ်တဖျၢၣ်အံၤအဖီခိၣ်လဲၣ်န့ၣ် တဲဝဲဒၣ်လၢအဟးထီၣ်ဖဲအံၤန့ၣ် မ့ၢ်လၢလၢအ quality ထီမး အပှ့ၤန့ၣ် ဘၣ်တဘျီဘျီန့ၣ် အါတုၤလၢ dollar န့ၣ် အကကွဲၢ်လၢ အကယၤညါ တဲဝဲဒၣ် หลายร้อยล้าน အကကွဲၢ်လၢအကယၤလၢ dollar ညါ တၢ်လီၢ်ဝဲအံၤန့ၣ် တဲဝဲဒၣ် မ့ၢ်တၢ်လီၢ်တတီၤလၢပကတဲတ့ၢ်မး ခါခါအံၤ တၢ်ဂုာ်ဆူၣ်ပျိးဆူၣ်လိာ်သး အဖၢမုၢ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးတၢ်ဂီၤပူၤန့ၣ် ဒ်ယကွၢ် နကွၢ်တပျ့ၢ်ကွၢ်တပျၢ်ဘူးကလီၤဂာ် မတၤဒ်လဲၣ် အဝဲ မီၤဃၢၣ်တံၢ်ခွါ ယိၤကိးဝဲ မၣ်ထ့ၣ် န့ၣ် မီၤဃၢၣ်တံၢ်လၢပှၤသူၣ်ဝဲဒၣ်လၢသူမှဲကျိမဲာ်ခိၣ်တဒူၣ်န့ၣ် ကွၢ်တပျ့ၢ်ကွၢ်တပျၢ်ဘူးလီၤဂာ်ကန့ၣ်ဃီ တၢ်မ့ၢ်တၢ်ဃီ အဝဲတဖျၢၣ်ဒုးတဖျၢၣ်ညွ့ဘၣ်မး ကဲဒ်သိးလၢလၢလီၤ တၢ်မ့ၢ်တၢ်အိၣ်ဒီးအပူၤပူၤဆူးပူၤဆူး တမ့ၢ်လၢအပူၤဖးယီၤဘၣ်နီၤ ထီၣ်ကၠိလီၤညၢၢ် ကကန့ၣ်မး တဘျ့တဆှီဘၣ်ဒ်န့ၣ်န့ၣ် တၢ်တဖျၢၣ်အံၤဒုးပှၤယဆိကမိၣ်သး အဝဲပှၤလၢပှ့ၤတၢ်တဂၤဒုး ကဘၣ်မ့ၢ်ပှၤလၢ အဒိမး ပှၤမ့ၢ်ပှ့ၤမး ကဘၣ်မ့ၢ်ပှၤလၢကျိၣ်အိၣ်စ့အိၣ်မုာ်နီၤ မ့တမ့ၢ်ဘၣ်ဃီန့ၣ်ဒီး ဘၣ်တဘၣ်ကဘၣ်မ့ၢ်လၢထံကီၢ်ပတီၢ်ညါ ပှ့ၤ ဝံၤဘျီန့ၣ်ဒီး ကဘၣ်က့ၤဆီလီၤဝဲဒၣ်လၢအလီၢ်ဘၣ်နီၤ လၢတၢ်ပာ်ကွၢ်ကီဒီးအလီၢ်လၢအိၣ်ဒီးတၢ်ဘံၣ်တၢ်ဘၢအပတီၢ်ထီကတၢၢ် မ့ၢ်တထီဘၣ်ဒုးကဲထီၣ်ဘၣ် ယါခီလီၤ. နဆၢကတီၢ်ခါန့ၣ် တရူးဟးဟုၣ်တၢ်ဆူၣ်မး ပှၤလၢဟးဟုၣ်တၢ်ဟီၣ်ခိၣ်ဒီဖျၢၣ်ညါ တၢ်ဖိတၢ်လံၤ တၢ်ထူးတၢ်တီၤလၢပှၤလဲၤကွၢ်ကီဒီးလီၤမၢ်ကျၢၤဘၣ်ဘျီတရူးမုၢ် နကွၢ်တမုာ်ဘၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်တခါ လၢပတဲ ဒုးသ့ၣ်ညါလီၤပသးန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.